သီ 2021 မ့ၢ်ဝဲဒၣ် Thursday မုၢ်လ့အိၣ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အံၤပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတဟါညါတၢ်ကစီၣ်အခိၣ်တီမ့ၢ်ဝဲဒၣ်နီၤ, တရူးကဟ့ၣ်ဝဲဒၣ်တၢ်ဟ့ၣ်စ့ၢ်ကီး Pakistan ဒီးအမ့ၢ်ဝဲဒၣ်နီၤ COVID-19 ကသံၣ်ဒီသဒၢန့ၣ်လီၤနီၤ. ဒီး Pakistan နီၤ အဝ့ၢ် Islamabad တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Thursday တနံၤညါအံၤ လၢအဝဲသ့ၣ်ကဒိးန့ၢ်ဘၣ်ဝဲဒၣ် ကသံၣ်ဒီသဒၢအဖျၢၣ်န့ၣ်နီၤ အကိးကွဲၢ်တဝၢ်နီၤ, စံးတၢ်န့ၣ်တပှဲၤဒၣ်တကိးကွဲၢ်ဘၣ်နီၤ, အဖျၢၣ်န့ၣ်နီၤ ယဲၢ်ကလီၢ်မ့ၢ်နီၤ, အဝဲန့ၣ်ကဲဝဲဒၣ်ကိးကွဲၢ်တဝၢ် ကဒိးန့ၢ်ဘၣ်ဒၣ် free လၢတရူးကီၢ်အအိၣ်နီၤ, လၢအမ့ၢ်ဒၣ် Sinopharm နီၤ, အကဲဝဲဒၣ် Sinopharm န့ၣ် ကဲဒၣ်ကသံၣ်ဒီသဒၢတခါန့ၣ်အမံၤ ဒီးဘၣ်တၢ်ထုးထီၣ်ဒၣ်လၢတရူးကီၢ်ဒီး တဲဒၣ်နီၤ တုၤလၢလါ January 31 သီန့ၣ် အဝဲကဒိးန့ၢ်ဘၣ်န့ၣ်လီၤနီၤ. ဒီး Pakistan ဒီးအဝဲအ foreign minister လၢအမ့ၢ်ဒၣ် Shah Mehmood Qureshi နီၤ, အဝဲဘိးဘၣ်ရၤလီၤဝဲဒၣ်တနံၤညါအံၤလၢ conference လၢတရူးကီၢ်ဒီးအဝဲနီၤ, အဝဲန့ၣ် အမူပှၤဘၣ်မူဘၣ်ဒါလၢအမ့ၢ်ဒၣ် Wang Yi နီၤ, ဆှၢလီၤဝဲဒၣ်တၢ်ကစီၣ်လၢအဂ့ၤနီၤ, လၢအဝဲသ့ၣ်အဘၢၣ်စၢၤ ဖဲလၢအဝဲသ့ၣ်ကတိၤသကိးလိာ်သးတၢ်လၢလီတဲစိခါနီၤ, ဒီးတဲဝဲဒၣ်လၢနီၤ ဟဲဆီလီၤဝဲဒၣ်နကဘီယူၤနီၤ, ဆှၢလီၤဝဲဒၣ်နကဘီယူၤဒီးဟဲဟံးထီၣ်န့ၢ်ဝဲဒၣ်ကသံၣ်သ့ၣ်တဖၣ်အံၤတက့ၢ်နီၤ. အဃိသတးန့ၣ်နီၤ တဲဝဲဒၣ်တရူးသ့ၣ်တဖၣ်ဟ့ၣ်လီၤဝဲဒၣ်ကသံၣ်ဒီသဒၢအံၤလၢနီၤ တၢ်သူၣ်ဂ့ၤသးဂ့ၤအပူၤနီၤ, ဒီးကကဲထီၣ်ဝဲဒၣ်တၢ်မၤစၢၤလၢနီၤ အဝဲန့ၣ် save ဝဲဒၣ်နီၤ, က save ဝဲဒၣ်သးသမူနီၤ, ကမၤစၢၤဒၣ်သးသမူတဘျုးဖျၢၣ်နီၤ, ဒီးလၢပှၤလၢအဘၣ်ကွၢ်ဆၢၣ်မဲာ်ဒၣ်နီၤ COVID-19 တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤနီၤ. ဒီးအဝဲန့ၣ်တရူးကီၢ်ဒီးအဝဲနီၤ အဝဲသ့ၣ်တဲဝဲဒၣ်နီၤ ကသံၣ်ဒီသဒၢလၢအဝဲသ့ၣ်ဟ့ၣ်လီၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဟ့ၣ်နီၤ, တၢ်ဟ့ၣ်ဆူအဝဲန့ၣ် Pakistan ဒီးအဝဲန့ၣ်မ့ၢ်ဒၣ် Beijing နီၤ တၢ်ဟ့ၣ်လၢအဂ့ၤနီၤ လၢထံကီၢ်ခံဘ့ၣ်အဘၢၣ်စၢၤလၢကမၤဂ့ၤထီၣ်စ့ၢ်ကီးဝဲဒၣ်နီၤ အဝဲသ့ၣ်အတၢ်ရ့လိာ်မုာ်လိာ်န့ၣ်လီၤနီၤ. ဒီး Pakistan ဒၣ်ဝဲနီၤ အဝဲသ့ၣ်န့ၣ်နီၤ approve ဝဲဒၣ်နီၤ ဟ့ၣ်ဝဲဒၣ်တၢ်ပျဲလၢ Sinopharm ကသံၣ်ဒီသဒၢဝဲအံၤလၢ emergency အဂီၢ်လၢ Monday နီၤ လၢအပူၤကွံာ် Monday နီၤ. ဒီးအဝဲန့ၣ်မ့ၢ်ဒၣ်ကသံၣ်တခါလၢတရူးထုးထီၣ်ဝဲ, ဒီး Arab အထံကီၢ်သ့ၣ်တဖၣ်လၢအမ့ၢ်ဒၣ် Bahrain မ့ၢ်ဂ့ၤနီၤ United Arab Emirates UAE သ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်ပှ့ၤသူဝဲဒၣ်ကသံၣ်တခါအံၤန့ၣ်လီၤနီၤ. ဒီး Pakistan ပှၤဘၣ်မူဘၣ်ဒါနီၤ အပူၤကွံာ်တနွံန့ၣ်နီၤ အဝဲသ့ၣ်တဖၣ်သူစ့ၢ်ကီးဒၣ် AstraZeneca ကသံၣ်ဒီသဒၢလၢဘၣ်တၢ်ထုးထီၣ်လၢကီၢ် British လၢ Oxford University ဖဲန့ၣ်နီၤ အဝဲန့ၣ် ဒီး Pakistan ပှၤဘၣ်မူဘၣ်ဒါဒၣ်ဝဲနီၤ အဝဲသ့ၣ်တဲဝဲဒၣ်လၢနီၤ ကဒိးန့ၢ်ဘၣ်အါထီၣ်ဒံးဒၣ်ကသံၣ်ဒီသဒၢလၢတရူးကီၢ်အအိၣ်န့ၣ်နီၤ တၢဖီၣ်တၢကကွဲၢ်မ့ၢ်နီၤ တကကွဲၢ်ဘျဲၣ်နီၤ လၢလါ February အကတၢၢ်နီၤ အဝဲန့ၣ်မ့ၢ်ဘၣ်ဟ့ၣ်စ့ဧါတဟ့ၣ်ဧါဒုးတသ့ၣ်ညါဘၣ် ဘၣ်ဆၣ်ဒီးနီၤ အဖျၢၣ်နီၤ ယဲၢ်ကလီၢ်ဘျဲၣ်ဝဲလၢ အဝဲသ့ၣ်ကလဲၤမၤန့ၢ်ဝဲတချုးဒံးလၢလါ January လၢာ်ဘၣ်န့ၣ်နီၤ အ free မ့ၢ်နီၤ အကဲဒၣ်တၢ်ဟ့ၣ်ကနၢၤမ့ၢ်နီၤ ဒီး Pakistan န့ၣ်နီၤ အဝဲသ့ၣ်မၤကွၢ်စ့ၢ်ကီးဝဲဒၣ်ကသံၣ်ဒီသဒၢ လၢအမ့ၢ်ဒၣ်တရူးအကသံၣ်ဒီသဒၢအဂၤတမံၤလၢအမ့ၢ်ဒၣ် CanSino နီၤ Biologics ဖဲန့ၣ်နီၤ ဒီးကသံၣ်ဒီသဒၢတခါအံၤန့ၣ် မၤကွၢ်အံၤန့ၣ် တုၤဝဲဒၣ်လၢအပတီၢ်သၢလံမ့ၢ်နီၤ ဒီးတဲဝဲဒၣ်ကသံၣ်ဒီသဒၢဝဲအံၤန့ၣ်နီၤ အဝဲသ့ၣ်မၤဝဲဒၣ်မ့ၢ်န့ၢ်န့ၣ်နီၤ အဝဲသ့ၣ်ကဒိးန့ၢ်ဘၣ်ဝဲဒၣ်အဖျၢၣ်န့ၣ်မ့ၢ်နီၤ အကကွဲၢ် 20 မ့ၢ်နီၤ အဖျၢၣ်အကကွဲၢ် 20 ဒီးကမ့ၢ်ဝဲဒၣ်တၢ်ကဲဘျုးလၢ Pakistan ထံဖိကီၢ်ဖိအဂီၢ်နီၤ Pakistan န့ၣ်မ့ၢ်ဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်ဒီးထံဖိကီၢ်ဖိနီၣ်ဂံၢ်န့ၣ်နီၤ အကကွဲၢ် 220 နီၤ ဒီး တၢ်ဂ့ၢ်တၢ်ကျိၤပာ်ဖျါထီၣ်ဝဲဒၣ်လၢနီၤ တၢ်ဒိးန့ၢ်ဝဲဒၣ်နီၤ လၢ Pakistan န့ၣ် ပှၤဒိးန့ၢ်ဝဲဒၣ် COVID-19 နီၤ တၢ်ဆူးတၢ်ဆါန့ၣ် အိၣ်ဝဲဒၣ် 527,000, 527,000, ဒီးပှၤသံအါဒိၣ်န့ၢ်ဒံးဝဲဒၣ် 110,000 ဘျဲၣ်န့ၣ်လီၤနီၤ. ပှၤသံအါဒိၣ်န့ၢ်ဒံးဝဲဒၣ် 110,000 ဘျဲၣ်န့ၣ်လီၤနီၤ. ဒီး Pakistan government ဒၣ်ဝဲနီၤ ပဒိၣ်ဒၣ်ဝဲနီၤ တဲဒၣ်အဝဲသ့ၣ်အဲၣ်ဒိးမၤန့ၢ်ဝဲဒၣ်နီၤ ကသံၣ်ဒီသဒၢဒီးအဲၣ်ဒိးဆဲးန့ၢ်ဝဲဒၣ်နီၤ အပှၤထံဖိကီၢ်ဖိလၢအမ့ၢ်ဒၣ်ပှၤဒိတုာ်ခိၣ်ပှဲၤသ့ၣ်တဖၣ်နီၤ အစှၤကတၢၢ်န့ၣ် 70 မျးကယၤမ့ၢ်နီၤ, 70 မျးကယၤ ဒ်သိးတၢ်မၤစှၤလီၤဝဲဒၣ်တၢ်ဆူးတၢ်ဆါဝဲ ရၤလီၤသးန့ၣ်နီၤ စှၤလီၤဝဲဒၣ်ကသ့အဂီၢ်နီၤ. ဒ်န့ၣ်အသိးနီၤ အဝဲသ့ၣ်ရၤလီၤစ့ၢ်ကီးဝဲဒၣ်ကသံၣ်ဒီသဒၢလၢအမ့ၢ်ဒၣ် polio နီၤ, polio ကသံၣ်ဒီသဒၢနီၤ လၢအမ့ၢ်ဝဲဒၣ် immunization EPI နီၤ program ဒီးအဝဲန့ၣ် Pakistan န့ၣ်နီၤ မ့ၢ်ဝဲဒၣ်ထံကီၢ်ခံဘ့ၣ်ဧိၤနီၤ လၢအမ့ၢ်ဝဲဒၣ် အအိၣ်ဝဲဒၣ်ဒီး polio တၢ်ဆါနီၤ Pakistan ဒီး Afghanistan နီၤ မ့ၢ်ဝဲဒၣ်ထံကီၢ်ထဲခံဘ့ၣ်ဧိၤလၢဟီၣ်ခိၣ်ချၢလၢအအိၣ်ဝဲဒၣ်နီၤ polio တၢ်ဆါဃၣ်န့ၣ်လီၤနီၤ. ဒီး polio တၢ်ဆါဃၣ်န့ၣ်နီၤ ယနီၣ်ဘၣ်လၢယဖိသၣ်ခါတဘျီန့ၣ်နီၤ သုဝဲသ့ၣ်သုကသ့ၣ်နီၣ်ဘၣ်ဒ်နီၤ ရၤလီၤသးအါ polio တၢ်ဆါဃၣ်န့ၣ်နီၤ မ့ၢ်ဝဲဒၣ် virus တကလုာ်လၢနီၤ အမၤဟးဂီၤဝဲဒၣ်နီၤ ပှၤဃံသ့ၣ်နီၤ ပှၤထူးပှၤပျၢ်သ့ၣ် အဃိသတးန့ၣ်နီၤ တၢ်ဆါတခါအံၤန့ၣ် လၢယဖိသၣ်ခါန့ၣ် ယထံၣ်ဒၣ်ပှၤဘၣ်ဝဲဒၣ်အါမးနီၤ ဒီးတနီၤနီၤတဲဒၣ်လၢပှၤဘၣ်ဝဲဒၣ်လၢနီၤ အကျီၢ်နံၣ်ထံ တၢ်ဃၢ်လၢဟဲဝဲဒၣ်လၢကျီၢ်နံၣ်ထံကျါမးနီၤ ဘၣ်ဆၣ်ဒီးခဲအံၤတအိၣ်လၢၤဘၣ်နီၤ လၢထံကီၢ်တဘျုးဘ့ၣ်ဒၣ်ဝဲန့ၣ်နီၤ ပိုလီယိုတၢ်ဆါဃၢ်ဒၣ်ဝဲနီၤ လီၤမၢ်ဘၣ်မနုၤဃိလဲၣ် ပှၤဒိးန့ၢ်ဘၣ်ဒၣ်ကသံၣ်ဒီသဒၢနီၤ vaccine နီၤ အဃိသတးန့ၣ် ကသံၣ်ဒီသဒၢသ့ၣ်တဖၣ်န့ၣ်နီၤ ဒီသဒၢပှၤလၢနီၤ ပိုလီယိုတၢ်ဆူးတၢ်ဆါန့ၣ်လီၤနီၤ ဒီးကီၢ်လီၤသူကီၢ်လၢအမ့ၢ်ဒၣ်ထံကီၢ်လၢအဖးဒိၣ်တဘ့ၣ်လၢအဘၣ်ဝဲဒၣ်ပိုလီယိုတၢ်ဆါအါကတၢၢ်ဒၣ်လဲာ်နီၤ ပိုလီယိုတၢ်ဆါဃၢ်န့ၣ်တအိၣ်လၢၤဘၣ်နီၤ အိၣ်တ့ၢ်ဒၣ်ထဲ Pakistan ဒီး Afghanistan ထံကီၢ်ခံဘ့ၣ်ဧိၤဒၣ်န့ၣ်လီၤနီၤ ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ ဒီးယနၢ်ဟူဘၣ်လၢ ယမုၢ်ဂၤဖးတံၢ်သ့ၣ်အဒိကနၣ်ဒၣ်တၢ်ကစီၣ်မုာ်မး ဒီးအဒိကနၣ်ဝဲန့ၣ် အိးထီၣ်အကလုၢ်ဒိၣ်မးနီၤ ဒီးဒ်အဖိသ့ၣ်တဖၣ်ပှံၢ်ထီၣ်နီၤ အဃိသတးန့ၣ် မုၢ်ဂၤသ့ၣ်ဖးတံၢ်သ့ၣ်နီၤ သုမ့ၢ်ဒိကနၣ်တၢ်ကစီၣ်န့ၣ် သးပ့ၤနီၣ်မၤဆံးလီၤတဂ့ၤနီၤ ခဲကဲန့ၣ် သုဖိမုၣ်ဖိခွါနီၤ သုလံၤမုၣ်လံၤခွါကပှံၢ်ထီၣ်တၢ်ဒီး ကပၣ်ဃုာ်လၢယၤကတဲသရၣ်မုၣ်အ့တဂၤဒီး ကလုၢ်တဘ့ၣ်န့ၣ် စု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 န့ၣ်နီၤ အဃိသတးန့ၣ် မၤဆံးလီၤတစဲးဖိနီၤ OK တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ကိးဂၤဒဲး သုမ့မ့ၢ်ဝဲဒၣ်ပှၤကွၢ်ဝဲဒၣ်ယ channel ဆိကတၢၢ်တဘျီန့ၣ်နီၤ တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤနီၤ ဟ့ၣ်ယၤ thumbs up ကွဲးလီၤဝဲဒၣ်သု comment တဖၣ်န့ၣ်တက့ၢ်နီၤ တၢ်ဘျုး.